ဟါလၢအဂ့ၤ ဒီပုၢ်ဝဲၢ် ကညီဖိခဲလၢာ်ခဲဆ့ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ, တဟါညါအံၤ ပဟဲတဲလီၤဘၣ်က့ၤတၢ်ကစီၣ်ခါအံၤလီၤနီၤ. မုၢ်ဂီၤတခီဒီး ယဆိကမိၣ်သးလၢ ယအဲၣ်ဒိးဟးဒီး ယခီၣ်ပူၤလီၢ်အိၣ်တဆူဝဲ ဘၣ်ကူးဒီးထးဝါ ဒီးယလဲၤထီၣ်လၢထံခံန့ၣ် လဲၤစဲးအီၣ်ညၣ်လံၣ်ဆွဲၣ်, ဟဲက့ၤလီၤဒီးပှၤမၤဘူၣ်တဘ့ၣ်လၢၤဘၣ်ဃီ, ဆးဒိၣ်ထီၣ်တစဲးဖိနီၤ. ဒီးယအိၣ်ဒီးတၢ်ကစီၣ်ခါအံၤ တၢ်ကစီၣ်တခါအံၤန့ၣ်နီၤ ယကွဲးပာ်တ့ၢ်တသီခံသီလံနီၤ. အတဘျုးသီလံဒီး ယတတဲလီၤဘၣ်စ့ဘၣ်, အဃိသတးဒီး အဲၣ်ဒိးဟဲတဲနၢ်ဟူဂုာ် ဒီပုၢ်ဝဲၢ်ကညီဖိကိးဒံကိးဂၤဒဲး က့နီၤ. တၢ်ကစီၣ်တခါအံၤနီၤ ယဟံးန့ၢ်ဝဲဒၣ်လၢ ပီၢ်ရီတဂၤတၢ်ပာ်ဖျါထီၣ် အမံၤဝဲဒၣ်လၢ စံးရိၣ်နီၤ. အဝဲဒၣ်ထိၣ်သတြီၤဝဲဒၣ် ဖံထါ လ့ကၠၢလၢရၣ်နီၤ ဒီးကီၢ်ကၠီၣ်တဲၣ်အခိၣ်အနၢ်ပဒိၣ်ဖးဒိၣ်သ့ၣ်တဖၣ်ခါအံၤနီၤ, ဒီးလီၤဆီဒၣ်တၢ်အဝဲ ဖဲထီထါနီၤ လၢအမ့ၢ်ကီၢ်ခိၣ်ခါအံၤတဂၤ, ခဲလၢာ်ဃုာ်ဒီးပှၤလၢအဖံးတၢ်မၤတၢ်သ့ၣ်တဖၣ်နီၤ. လၢတၢ်န့ၣ်အဃိသတးန့ၣ် အဝဲထိၣ်သတြီၤဝဲဒ်လဲၣ် ပှၤတဂၤအံၤ အဝဲပဲာ်ထံနီၤဖးတၢ်မးမးယဲလီၤနီၤ, ဒီးယတဟံးန့ၢ်ဘၣ်တၢ်ကစီၣ်အါအါက့ဘၣ် ကွဲးလီၤဝဲဒီးအိၣ်စ့ၢ်ကီး ဒီးကတိၤဝဲဒီးအိၣ်စ့ၢ်ကီးနီၤ, ဒီးဘၣ်ဃးလၢတၢ်ဒုးနၢ်ပၢၢ် ဘၣ်ဃးထံကီၢ်တၢ်သိၣ်တၢ်သီတၢ်ဘျၢဒီးအိၣ်စ့ၢ်ကီးနီၤ. ဒီးကတဲမးဒ်အံၤနီၤ ထိၣ်သတြီၤ ဖံထါဒီး ဖဲထီထါကန့ၣ်မး, ပမ့ၢ်ကိးထီၣ်လၢဖဲထီထါတဂၤတဘျီဃီဃီန့ၣ် အဝဲဒၣ်န့ၢ်ဃုာ်ဝဲဒီးပဒိၣ်ဖးဒိၣ်လၢအပၢတၢ်သ့ၣ်တဖၣ်ခဲလၢာ်န့ၣ် 35 ဂၤန့ၣ်လီၤနီၤ လၢကီၢ်ကၠီၣ်တဲၣ်ပူၤ. တၢ်ကစီၣ်ခိၣ်တီန့ၣ် အဝဲတဲဝဲဒၣ်ဒ်အံၤနီၤ ကွဲးဝဲဒၣ် တဲဝဲဒၣ် ဖံထါလီၣ်ဖျါထီၣ်အတၢ်ဒိၣ်တုာ်ခိၣ်ပှဲၤ, ဖံထါလီၣ်ဖျါထီၣ်အတၢ်ဒိၣ်တုာ်ခိၣ်ပှဲၤလၢတၢ်စံးတၢ်ကတိၤ ဒီးဘျီဝဲဒၣ်ကီၢ်ခိၣ် ခါအံၤတဂၤ အမဲာ်ညါဖးယံၤညါန့ၣ်လီၤ. ပကတဲမးဒ်န့ၣ်နီၤ. အဃိသတးန့ၣ် လၢပှၤမၤတၢ်ကစီၣ်သံကွၢ်အီၤ ကတဲဆိလၢဖံထါတဂၤစဲးဖိနီၤ, ပှၤမၤတၢ်ကစီၣ်သံဒီးသံကွၢ်အီၤသ့ၣ်တဖၣ်ဘၣ်ဃးလၢဖိ ဒီးတၢ်စံးတၢ်ကတိၤသ့ၣ်တဖၣ် လၢတၢ်ကွဲးအဂုၤအဂၤ တၢ်သူၣ်ထီၣ် video လၢတၢ်ကတိၤလီၤတၢ်လၢတၢ်ကလုၢ်သ့ၣ်တဖၣ်နီၤ န့ၣ် နဆိကမိၣ်ဒ်လဲၣ်နီၤ, ဖံထါပှၤသံကွၢ်အီၤန့ၣ် ပှၤမၤတၢ်ကစီၣ်သံကွၢ်အီၤနီၤ, အဝဲဒၣ်ဃီဒုး တဲဝဲဒၣ်ပဘၣ်က့ၤကွၢ်ဒံးမး, တမ့ၢ်လၢသးပာ်ဒ့ၣ်ပာ်ကမၣ်နီတမံၤဘၣ်, ဘၣ်က့ၤကွၢ်ဒီးလၢပှၤမၤဖိန့ၣ် မတၤတဂၤသ့ၣ်တဖၣ်လဲၣ်နီၤ, ဒီးပှၤလၢအသူၣ်ထီၣ်ဝဲဒၣ်တၢ်စံးတၢ်ကတိၤလၢအဝဲ တဲဟးဂူာ်တဲဟးဂီၤဝဲဒၣ် People's အ party န့ၣ် အအိၣ်ဝဲဒၣ် ဘၣ်ဆၣ်သနာ်က့ နီၤ သးတပာ်လၢသးခိၣ်နူာ်ပူၤပသံးဘၣ်, ဘၣ်မတၤဒ်လဲၣ် တမ့ၢ်တၢ်လၢအလဲၤထီၣ်လဲၤထီဘၣ်, မ့မ့ၢ်တခီနီၤ ပကဘၣ် ပတဲယၤလဲၣ် สามัคคี နီၤ အိၣ်ဃူအိၣ်ဖိးဒီးကျဲးစၢး မၤတၢ်ကတိၤတၢ်လၢတၢ်လဲၤထီၣ်လဲၤထီဒီးတၢ်ကဲဘျုးဝဲဒၣ်လၢထံကီၢ်အဂီၢ်, တၢ်ကီတၢ်ခဲအိၣ်ဝဲတဘျုးကပၤလၢပကြၢးကတိၤသကိး လၢဃုာ်ဒီးထံဖိကီၢ်ဖိဒီးခိၣ်ဒီးနၢ်သ့ၣ်တဖၣ်န့ၣ်လီၤ. အဝဲဒၣ်စံးဆၢဝဲဒၣ် ဖုၣ်ဖုၣ်ယါန့ၣ်လီၤ. ဒီးတဘျုးထံၣ်နီၤ တၢ်လၢ အဝဲဒၣ်စံးဆၢဝဲဘၣ်ဃးလၢပှၤသံဒီးသံကွၢ်အီၤန့ၣ်နီၤ, ခဲအံၤန့ၣ် အဝဲဒၣ်န့ၣ် တအိၣ်လၢၤလၢအလီၢ်လၤမူဒါလၢၤဘၣ်, မ့ၢ်ဒၣ်ပှၤထံဖိကီၢ်ဖိတဂၤအသိးနီၤ, ประชาชน တဂၤလီၤ. ဘၣ်ဆၣ်သနာ်က့ ပမ့ၢ်ကွၢ်က့ၤလၢအတၢ်ကျဲးစၢးသ့ၣ်တဖၣ်န့ၣ်နၤဧၢ ဒီပုၢ်ဝဲၢ်နီၤ, ဖျါမးဒ်သိးလၢပှၤ ကီၢ်ကၠီၣ်တဲၣ်ဖိလၢ အဝဲဒၣ်အအါတက့ၢ်မး, တမ့ၢ်ခဲလၢာ်ဘၣ်နီၤ, လၢအအါအါနီၣ်မ့ၢ်တဝၢ်န့ၣ် အဲၣ်ဒိးဝဲဒၣ်လၢဖံထါန့ၣ် ကဆှၢဝဲဒၣ်ထံကီၢ်နီၤ, ဒီး ခီဖျိလၢမ့ၢ်ပှၤဆိကမိၣ်ဝဲဒၣ်ဒီးပှၤဘၣ်ယိၣ်ဘၣ်ဘှီတၢ်ခီန့ၣ်ဧါနီၤ, တၢ်ကစီၣ်ပာ်ဖျါထီၣ်ဝဲဘၣ်တၢ် စံၣ်ညီၣ်တဲာ်အဝဲဒၣ်အ Move Forward Party ဒီးတၢ်ဖျးဝဲဒၣ်အတၢ်ခွဲးတၢ်ယာ်သ့ၣ်တဖၣ် လၢအဝဲကအိၣ်ဃိဒိ ဒီးကမၤတၢ်လၢအကစၢ်တၢ်မၤန့ၣ် တမ့ၢ်ဘၣ် အဝဲကျဲးစၢးတၢ်တဘျုးကပၤနီၤ, ဟ့ၣ်ကူၣ်ဟ့ၣ်ဖး ဒီးဟ့ၣ်ထီၣ်တၢ်ထံၣ်စ့ၢ်ကီးန့ၣ်လီၤ. ကဲ အဝဲဒၣ်အံၤတၢ်ထိၣ်သတြီၤ တၢတမတီၢ်နီၤ အဝဲ ပတဲမး ပီၢ်ရီစံးရိၣ် ဒီး ပက အဝဲဒၣ် ဟဲထိၣ်သတြီၤဝဲ အဝဲဒၣ်န့ၣ် ဟဲတဲဝဲဒၣ် ဒ်သိးတၢ်မ့ၢ်တၢ်အသိး ဒ်သိးလၢ သုးပၢတၢ်စိၤနာ်က့ အဝဲတဲဝဲဆါဆါဘျါဘျါ တၢ်တဘၣ်ဘၣ်ဒီးတဲဝဲဒီး ကီၢ်ခိၣ်ခဲအံၤတဂၤစ့ၢ်ကီး တမ့ၢ်လၢအတဲဆါဝဲစ့ဘၣ်နီၤ, ယကနၣ်ကနၣ်က့ၤအတၢ်တဲသ့ၣ်တဖၣ်န့ၣ် အဝဲဒၣ်မ့ၢ် တၢ်လၢအဝဲကတိၤဝဲ ပာ်ဖျါထီၣ်ဝဲသ့ၣ်တဖၣ်န့ၣ်နီၤ အဝဲဒၣ်မ့ၢ်ဝဲဒၣ် တၢ်မ့ၢ်တၢ်လၢအကဲထီၣ်သး မုၢ်မဆါတနံၤညါအံၤနီၤ, ပမ့ၢ်ကွၢ်က့ၤဒ်သိး အပီၢ်ရီတဂၤစံးဝဲဒၣ်န့ၣ် President ပိာ်မုၣ်ခါအံၤတဂၤန့ၣ်နီၤ အဝဲတမ့ၢ်တၢ်ဒ်အနီၢ်ကစၢ်အဲၣ်ဒိးမ့ၢ်ဝဲအသိးဘၣ်. ပတဲမးလၢ အအဲၣ်ဒိးမၤမတၤဒု အဲၣ်ဒိးတဲမတၤဒုလဲၣ် အဲၣ်ဒိးဟ့ၣ်ထီၣ်အတၢ်ထံၣ်မတၤဒုလဲၣ် အဝဲမၤဝဲတသ့ဘၣ်နီၤ, အိၣ်ထဲကဘၣ်ကနၣ်ဝဲပှၤသူၣ်က့သးပှၢ်သ့ၣ်တဖၣ် ဒီးကတိၤပီၤဝဲဒၣ်ပှၤသူၣ်က့သးပှၢ်အခံ ယိၤတဲဝဲဒၣ် ไม่เป็นตัวของตัวเอง နီၢ်ကီၢ်ကၢ် ဒိၣ်တုာ်ခိၣ်ပှဲၤတမီၢ်န့ၣ် ဒီးမ့ၢ်ခ့ခါ ခိၣ်နၢ်စ့ၢ်ကီး အဝဲ ကဘၣ်အိၣ်ဒီးဝံၡၢ်ဒါခီ ကဘၣ်အိၣ်ဒီးတၢ်ရဲၣ်လီၤကျဲၤလီၤတၢ်ဆၢတဲာ်လၢအနီၢ်ကစၢ်, ဘၣ်ဆၣ်သနာ်က့ တၢ်အနီၢ်ကီၢ်တခီန့ၣ် တမ့ၢ်ဒ်န့ၣ်ဘၣ်နၤဧၢနီၤ, အဝဲဒၣ်စံးရိၣ်တဲဝဲဒၣ်နီၤ, တဲဝဲဒၣ် คุณแพทองธาร န့ၣ် တဲဝဲဒၣ် အတၢ်ကပာ်ဖျါထီၣ်ကွၢ်အ vision န့ၣ် တၢ်မၤဝဲတဘၣ်ဘၣ်, ဒီးတမၤဝဲနီတဘျီစ့ၢ်ကီးဘၣ်. ကပာ်ဖျါထီၣ်ကွၢ်အတၢ်ထံၣ်ကၠိကွၢ်ဖျါဒ်သိးလၢ အဝဲဒၣ် ပတဲယၤလဲၣ် ထံဖိကီၢ်ဖိသ့ၣ်တဖၣ် အတၢ်မုၢ်လၢ်ကအိၣ်ဒၣ်ဝဲဒၣ်လၢ အမူဒါဖီခိၣ် အတၢ်ပၢတၢ်ပြးဖီခိၣ်န့ၣ် အတၢ်တမၤဝဲစ့ၢ်ကီးဘၣ်. တၢတထံၣ် အဝဲတဲဝဲဒၣ် ကန့ၣ်မ့ၢ်နီၤ, ယကတဲပိာ်မၤခံလီၤ တဲအါနီၢ်မ့ၢ်န့ၣ်ဒုးတဲတဘူၣ်ဘၣ် တၢ်တခါအံၤ အဝဲဒၣ် ပကိးပှၤဝံဖးတၢ်တမျိုးမ့ၢ်နီၤ, ပကိးဝဲဝံဖးဝံကၠါ ပဲာ်ထံနီၤဖး ဒုးကၠါတစဲးဖိ ဝံဖးဒုးကဆူၣ်တစဲးနီၤ ပကတဲမး, အဝဲဒၣ်တဲဝဲထီဘိလီၤ ပှၤတဂၤအံၤ ပှၤမၤတၢ်မ့ၢ်ဒ်လဲၣ်ဒ်လဲၣ် မ့ၢ်ကကဲတၢ်တတီတလိၤဘၣ် မ့ၢ်အိၣ်ထီၣ်တၢ်ထ့သိးတုၤသိး မ့ၢ်တအိၣ်ထီၣ်ဘၣ်န့ၣ် အဝဲဟဲပျးဝဲဆါဆါဘျါဘျါ ဘၣ်မတၤဒ်လဲၣ် အဝဲဒၣ်တဲဝဲဒၣ်ဒ်န့ၣ်န့ၣ်တၢ် အဝဲနၢ်ပၢၢ်ထံကီၢ်တၢ်သိၣ်တၢ်သီက့ဒီး အတပျံၤဝဲက့နီၤ, တဲဝဲဒၣ် တၢ်လၢနကဲကီၢ်ခိၣ်တဂၤန့ၣ် နမ့ၢ်ပှၤအဒိၣ်ကတၢၢ်လၢ ခိၣ်နၢ်ခဲလၢာ်ခဲဆ့အကျါ လၢကီၢ်ကၠီၣ်တဲၣ်ပူၤနၤန့ၣ် နီၣ်ဂံၢ်တၢ number one လီၤ. တၢ်လၢအရ့ဒိၣ်န့ၣ် နကဘၣ်ကဲထီၣ်ကျဲဟးထီၣ်လၢထံဖိကီၢ်ဖိအဂီၢ် ဖဲထံဖိကီၢ်ဖိဘၣ်သဂၢၢ်ဝဲဒီးတၢ်ကီတၢ်ခဲ တၢ်ဆီၣ်သနံးအဆၢကတီၢ် မ့တမ့ၢ်ဘၣ်ထံကီၢ်အတၢ်ဘျုးတၢ်ဖှိၣ် တၢ်ဂ့ၢ်တၢ်ကျိၤအ problem မ့ၢ်အိၣ်န့ၣ် နကဘၣ်ကဲထီၣ်ဝဲဒၣ်ကျဲဟးထီၣ်လၢနထံကီၢ်အဂီၢ် ဒီးလၢနထံဖိကီၢ်ဖိအဂီၢ်န့ၣ်လီၤ. တဲဝဲဒၣ် ဆူမဲာ်ညါတမံၤန့ၣ် တဲဝဲနကဘၣ်ကဲထီၣ်တၢ်ကပီၤ ဒ်သိးပနဲတၢၣ်တဖျၢၣ် ဒ်သိးပှၤလၢအတထံၣ်တသ့တၢ်ဘၣ်ဒူၣ်ဒီး နဲဒၣ်အံၤ ပနဲတၢၣ်တဖျၢၣ်ကပီၤဒီး မၤသးပထံၣ်လီၤညီပခီၣ်ထံး မ့တမ့ၢ်ဘၣ်ပထံၣ်ညီတၢ်ကဆူးကတ့ၢ်ယါန့ၣ်မး အဝဲဒၣ်စံးရိၣ်န့ၣ် အဲၣ်ဒိးတဲဝဲကါန့ၣ်နီၤ. ဒီးတမံၤကဒီးဆူအမဲာ်ညါန့ၣ် တဲဝဲဒၣ်တၢ်ကီတၢ်ခဲလၢအကဲထီၣ်သးလၢဖးတၢ် လၢကီၢ်ကၠီၣ်တဲၣ်အကွါတိတကပၤန့ၣ်နီၤ တဲဝဲ အဝဲကီၢ်ခိၣ်ပိာ်မုၣ်တဂၤအံၤ လၢပကိးလၢအူအံၤန့ၣ် အတၢ်ကတိၤဝဲတဘူၣ်နီတမံၤဘၣ်နီၤ တဲဝဲဒၣ် အကတိၤပာ်ဖျါထီၣ်အတၢ်ထံၣ်တဘူၣ်နီတမံၤဘၣ် ကကတိၤပာ်ဖျါထီၣ်ဘၣ်ဃးကျဲဟးထီၣ် ပကဘၣ်ရဲၣ်ဘၣ်ကျဲၤဒ်လဲၣ်ခါဆူညါ ဒ်သိးတၢ်ဃူတၢ်ဖိးကဟးက့ၤကဒါက့ၤ ဒီးကျဲဟးထီၣ်လၢအဂ့ၤကတၢၢ်ဘိန့ၣ် မ့ၢ်တၢ်မတၤဒုလဲၣ်. အဝဲတဲဝဲတဘူၣ်ဘၣ် တဲဝဲဒၣ် မ့ၢ်အတဲဝဲတသ့ဘၣ်ခီသးဆိကမိၣ်ဒ်န့ၣ် တဲဝဲဒၣ် အဃိသတးန့ၣ် တၢ်လီၤဆီဝဲဒၣ်ဒီးဖံထါန့ၣ် ကွၢ်ဒီးထံဒီးသိန့ၣ်လီၤ တဲဝဲဒၣ်ဒ်န့ၣ်နီၤ. ဒီးတဲကဒီးဝဲဆူအမဲာ်ညါန့ၣ် မ့ၢ်ကဆါတစဲးအသ့ၣ်ညါဘၣ် တဲဝဲဒၣ် အဝဲမ့ၢ်ဖိမုၣ်တဂၤလၢအိၣ်ဖျဲၣ်ထီၣ်လၢကျိၣ်လၢစ့အဖီခိၣ်အဃိသတးန့ၣ် တသ့ၣ်ညါဝဲဒၣ်တၢ်နးတၢ်ဖှီၣ်တၢ်ဖှီၣ်တၢ်နး လၢထံဖိကီၢ်ဖိသ့ၣ်တဖၣ်ဘၣ်သဂၢၢ်ဝဲဘၣ် တဲဝဲဒၣ်. တၢ်တခါအံၤဒုး ယဆိကမိၣ်သးကဆူးတစဲး နီၢ်ကီၢ်ဒုးသ့ၣ်ညါဝဲဒၣ်ခီ တၢ်လၢပှၤကဲထံကီၢ်ခိၣ်နၢ်န့ၣ် အဝဲသ့ၣ်ညါတၢ်ကီတၢ်ခဲလီၤ. ဒ်သိးတဲမကီၢ်န့ၣ် အဝဲကဆၢတဲာ်လၢအနီၢ်ကစၢ် ဒီးကဟ့ၣ်ထီၣ်တၢ်ထံၣ်လၢအနီၢ်ကစၢ်န့ၣ် အမၤဝဲတသ့ဘၣ်နီၤ. ဘၣ်တၢ် control အိၣ်ဒံးဝဲနီၤ. ဒီးတဲကဒီးဝဲဒၣ်ဒ်အံၤ စံးရိၣ်န့ၣ် စံးကဒီးဝဲဒၣ် အတၢ်ကီတၢ်ခဲလၢဖးတၢ်အံၤမ့ၢ်ဂ့ၤ လၢအဝဲ ဟီၣ်ခိၣ်ဂီၤဘၣ်ဃးလၢပီၣ်လဲၣ်တကပၤန့ၣ် အကထိလၢအကထိလီၤနီၤ. အဝဲဒၣ်ယိၤမ့ၢ်ဘၣ်တူၢ်ဆူသးန့ၣ် အဝဲတူၢ်ဆူတသ့ဘၣ်နီၤ. ဘၣ်မတၤဒ်လဲၣ် ကဲယိၤကီၢ်နီၤ, တမ့ၢ် Cambodia ကီၢ်ဘၣ်. လီၤဆီဒၣ်တၢ်ဒီးတၢ် ကဟဲထီၣ်ကတိၤတၢ်စဲစဲဖျါဖျါန့ၣ် အဝဲဒၣ်ကတိၤဝဲတသ့က့ဘၣ် တဲဝဲဒၣ်, တကတိၤဝဲစ့ၢ်ကီးဘၣ်, ကတိၤဝဲတဘူၣ်ဘၣ်. ဒီးတခါဒီးန့ၣ် ဘၣ်ဃးလၢ နယိဘၣ်နီၤ တၢ်အၢၣ်လီၤလၢတချုးလၢအဒိးတၢ်ဃုထၢဒံးဘၣ်နီၤ ဖုၣ်ထါ party န့ၣ် အၢၣ်လီၤဝဲဒၣ်လၢကဒုးထီၣ်ဝဲဒၣ်တၢ်တူၢ်ငါအစ့အစှၤကတၢၢ် ဖံတၢ်ပာ်ပနီၣ်အပတီၢ်န့ၣ်နီၤ လွံၢ်ပီၢ်တုၤလၢဃုပီၢ်န့ၣ် အဒၢးတမၤထွဲဝဲစ့ၢ်ကီးဘၣ် တဲဝဲဒၣ်နီၤ. တၢ်တခါအံၤ ထံဖိကီၢ်ဖိခိးကွၢ်လၢ်ဝဲဒၣ်ဒိၣ်မးန့ၣ်လီၤနီၤ. တုၤလၢဃုပီၢ်ညါ တနံၣ်န့ၣ်မး လါပူၤကွံာ်ဃီဒီး သၢပီၢ် ขั้นแรงขั้นต่ำ မ့မ့ၢ်လၢ ဖုၣ်ထါဟးထီၣ် အိၣ်သကိးပှၤထံဖိကီၢ်ဖိဒီးဟ့ၣ်တၢ်အၢၣ်လီၤန့ၣ် ဃုပီၢ်နီၤ. ဘၣ်ဆၣ်သနာ်က့ ကဃုပီၢ် ကယဲၢ်ပီၢ် ကလွံၢ်ပီၢ် ကးကတၢၢ်လွံၢ်ပီၢ်န့ၣ်လီၤ. အိၣ်လၢအတၢ်မၤသကိးဒၣ်ဝဲ အဖီခိၣ်စ့ၢ်ကီးနီၤ တဲဝဲဒၣ်ဒ်န့ၣ်. အဃိသတးန့ၣ် ခဲခါအံၤန့ၣ် စံးရိၣ်န့ၣ် စံးကဒီးဝဲဒၣ် ဆူအမဲာ်ညါတဲဝဲဒၣ် ဖံထါန့ၣ် အိၣ်ဝဲဒၣ် တအိၣ်ဝဲဒၣ်လၢအလီၢ်အလၤနီတမံၤလၢၤဘၣ် ကဲဝဲဒၣ်ပှၤထံဖိကီၢ်ဖိတဂၤ. ဘၣ်ဆၣ်သနာ်က့န့ၣ် အဝဲကျဲးစၢးမၤတၢ်လၢပှၤထံဖိကီၢ်ဖိအဂီၢ်ထီဘိတဘိယူၢ်ဃီ, ဖဲလၢအဝဲလဲၤသိၣ်လိတၢ်လၢကီၢ်အမဲရကၤ Harvard ဝ့ၢ်န့ၣ် ဝဲဟးက့ၤတထံၣ်ဃီဃီန့ၣ် အဝဲလူၤဒိကနၣ်စၢၤ တၢ်ကီတၢ်ခဲလၢအကဲထီၣ်သးသ့ၣ်တဖၣ် နုာ်လီၤဒီးအိၣ်သကိးစ့ၢ်ကီး တၢ်လီၢ်ဖဲတၢ်ကီတၢ်ခဲဘၣ်သ့ၣ်တဖၣ်တပူၤဃီဝဲဒၣ်ဒီး People အ party န့ၣ်လီၤ. တဲဝဲဒၣ် မ့ၢ်ပှၤတဂၤလၢအဝဲ အတပာ်ဒိၣ်ပာ်ထီအသးဘၣ်, အတၢ်ကူၣ်ဘၣ်ကူၣ်သ့ခီဒုးအိၣ်အါနီၤ တဲဝဲဒၣ်ဒ်န့ၣ်နီၤ. လၢတၢ်ဟ့ၣ်ကူၣ်ဟ့ၣ်ဖး, တၢ်ဆဲးကျိးစၢၤ, တၢ်ဟ့ၣ်ကူၣ်စၢၤ, တၢ်ဟ့ၣ်ထီၣ်တၢ်ထံၣ်နီၤ ဘၣ်မတၤဒ်လဲၣ် တဲဝဲဒၣ် ပှၤကညီဒ်သိးဖံထါတဂၤအံၤန့ၣ် ဘၣ်တၢ်စံၣ်ညီၣ်ဆၢတဲာ်မၤအီၤလၢထံရူၢ်ကီၢ်သဲးအတၢ်စိတၢ်ကမီၤသ့ တဲဝဲဒၣ်နီၤ. အဃိသတးန့ၣ်နီၤ ပှၤလၢကီၢ်ကၠီၣ်တဲၣ်ပူၤအံၤန့ၣ် နဃုပှၤ ဒ်သိးဖံထါန့ၣ် နဃုဘၣ်အီၤကီဒိၣ်မး, ဒီးတမံၤဒီးန့ၣ် ကီၢ်ကၠီၣ်တဲၣ်န့ၣ် တဲဝဲဒၣ် နဃုတၢ်ထ့သိးတုၤသိးဒီးတၢ်မ့ၢ်တၢ်တီန့ၣ် တဘၣ်ဘၣ်နီၤ. အဝဲတဲဝဲနီၤ ယတဲပိာ်ခံလီၤ. နဃုတၢ်ထ့သိးတုၤသိးဒီးတၢ်မ့ၢ်တၢ်တီန့ၣ် တဘၣ်ဘၣ်. ယဲယကတဲမးယဲ မ့ၢ်ဘၣ်နာ်က့န့ၣ် ဘၣ်လၢအစှၤန့ၣ်လီၤ. မ့ၢ်ဘၣ်ဃးလၢ ထံရူၢ်ကီၢ်သဲးအတၢ်စိတၢ်ကမီၤဒုးဒီး အဝဲနံၤလိာ်သး နကွၢ်က့ၤက့လီၤနီၤ. ပှၤလၢအတၢ်ဒိၣ်တုာ်ခိၣ်ပှဲၤ မ့ၢ်တအိၣ်လီၤတံၢ်လီၤဆဲးဘၣ်န့ၣ် ယူတခီတၢၤတၢ် တၢ်ဘၣ်တဲလၢတဘၣ်ဘၣ် တၢ်တဘၣ်တဲဝဲလၢဘၣ်ဒီးသ့စ့ၢ်ကီးန့ၣ်လီၤ. အဝဲမ့ၢ်တၢ်ထိၣ်သတြီၤဝဲဒၣ်ဖံထါတဂၤအတၢ်အိၣ်မူ ဒီးအတၢ်ဟူးတၢ်ဂဲၤ ဒီးအတၢ်ဟ့ၣ်ထီၣ်တၢ်ထံၣ် အတၢ်ဟ့ၣ်ကူၣ်ဟ့ၣ်ဖး ဒီးကတိၤစဲတၢ်ကတိၤဖျါတၢ် ဖဲအဆၢကတီၢ်ဖဲန့ၣ်န့ၣ် တထံၣ်ဃီဃီန့ၣ် အဝဲမူဒါတအိၣ်စ့ၢ်ကီးတၢ်နီတမံၤဘၣ်. အတၢ်စံးတၢ်ကတိၤန့ၣ် ကဲထီၣ်ဝဲဒၣ် ပှၤဂၤအတၢ်ဆိကမိၣ်နီၤ ကဲထီၣ်ဝဲဒၣ်ကျဲတဘိစ့ၢ်ကီးနီၤ. OK နီၤ, ကတိၤဝဲဒုးဖးထီညါ နာ်က့ယကဟဲ report ကွၢ် မၤဝဲမ့ၢ်ဖုၣ်စဲးနီၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, တဲဝဲဒၣ် ပှၤယိၤဖိနီၤ ခီဖျိပှၤအိၣ်လၢကီၢ်ကၠီၣ်တဲၣ်ပူၤန့ၣ် နီၣ်ဂံၢ်လၢအအါန့ၣ် အဲၣ်ဒိးထံၣ်ဝဲဒၣ်ဖံထါကကဲဝဲဒၣ် president နီၤ လၢအခီၣ်ထံးသီသီလံ, ဒီးတုၤခါအံၤ ပှၤလၢယၢၤဘၣ်အီၤန့ၣ် အိၣ်ဝဲဒၣ်လၢဃုာ်ဒီးပှၤသးစၢ်ဒီးပှၤသးပှၢ်ဒီးပှၤလၢခံလၢညါတဒူၣ်န့ၣ်စ့ၢ်ကီး ဟဲထီၣ်အုၣ်သး အိၣ်ဝဲဒၣ်အဂၤအါဒိၣ်မးန့ၣ်လီၤ. လၢပှၤကူၣ်ဘၣ်ကူၣ်သ့သ့ၣ်တဖၣ်နီၤ တဲဝဲဒၣ် ကီၢ်ကၠီၣ်တဲၣ်န့ၣ် လီၤကီက့ၤ လီၤကီက့ၤဝဲဒၣ်ပှၤတဂၤအံၤဒိၣ်မးန့ၣ်လီၤ. ဘၣ်မတၤဒ်လဲၣ်နီၤ, အဝဲကီၢ်ကၠီၣ်တဲၣ်အထံရူၢ်ကီၢ်သဲးန့ၣ် ဘၣ်မတၤဒ်လဲၣ် အဝဲတူၢ်လိာ်ဝဲဖံထါအတၢ်ဆိကမိၣ်ဒီးအ vision တခါအံၤ တန့ၢ်ဘၣ်န့ၣ်လဲၣ်. တၢ်သံကွၢ်အိၣ်ထီၣ်ဝဲဒၣ်ဒ်အံၤ, အတၢ်ဟ့ၣ်ထီၣ်တၢ်ထံၣ်မ့ၢ်ဂ့ၤ, ဒီးအတၢ်ကွၢ်စိမ့ၢ်ဂ့ၤ, အတၢ်ရဲၣ်တၢ်ကျဲၤခဲလၢာ်ခဲဆ့မ့ၢ်ဂ့ၤန့ၣ် အဘၣ်ကမၣ်ဘၣ်ခဲလၢာ်ခဲဆ့လီၤ. ခီဖျိလၢမ့ၢ်ဝဲဒၣ် ပတၢ်ဂဲၤထံဂဲၤကီၢ် ဒီးတၢ်ဂုာ်ဖျိးစိအဃိသတးန့ၣ် ဘၣ်တၢ်ထုးကွံာ်ဝဲဒၣ်ဖံထါအတၢ်ခွဲးတၢ်ယာ် ဒီးဘၣ်တၢ်စံၣ်ညီၣ်စ့ၢ်ကီးအဖါတံၢ်လၢအမ့ၢ်ဝဲဒၣ် ก้าวไกล လၢအပူၤကွံာ်န့ၣ်လီၤ. စံးဝဲဒၣ်ဒ်အံၤ, ဒီးတဲဝဲဒၣ်ကဒီးကါအံၤ တဲဝဲဒၣ်တၢ်ဝဲအံၤန့ၣ် အမ့ၢ်ဝဲတၢ်လၢအနးနးကျံၤကျံၤအၢအၢသီသီလၢ ကီၢ်ကၠီၣ်တဲၣ်အဂီၢ်န့ၣ်လီၤ. တၢ်မၤဒ်အံၤသ့ၣ်တဖၣ်အံၤ, ကဲ မ့မ့ၢ်ဒ်န့ၣ်ခီဒီး ပကလဲၤကွၢ်ကဒါကဒီးဝဲဒၣ် ဖံထါ ပှၤသံကွၢ်အီၤဘၣ်ဃးဝဲဒၣ်လၢ ကီၢ်ခိၣ်ဖဲထီထါအတၢ်ဂ့ၢ်, ဒီးဖါတံၢ်ထၣ်စံး ၶံနဝၣ်အတၢ်ဂ့ၢ်, ဖံထါစံးဝဲဒၣ်ဒ်လဲၣ်နီၤ. ဒီးဖံထါန့ၣ် မ့ၢ်အတၢ်စံးတၢ်ကတိၤသ့ၣ်တဖၣ်န့ၣ် လီၣ်ဖျါထီၣ်မးအသးလၢအဝဲဒၣ်မ့ၢ်ပှၤလၢ generation မ့ၢ်ပှၤလၢခံတစိၤ ဘၣ်ဆၣ်သနာ်က့ အတၢ်ဒိၣ်တုာ်ခိၣ်ပှဲၤန့ၣ် တၢ်ကစီၣ်တဲဝဲဒၣ်လၢ အတၢ်အါနီၢ်န့ၢ်မး ပဒိၣ်ပပှၢ်လၢ အတၢ်ဒိၣ်တုာ်ခိၣ်ပှဲၤမး วุฒิภาวะ ကၠီၣ်တဲၣ်ကိးဝဲနီၤ အါနီၢ်မ့ၢ်လၢပဒိၣ်ပပှၢ်လၢအပၢထံအီၣ်ကီၢ်ခါအံၤ တဘျုးဂၤညါန့ၣ်လီၤ. တဲဝဲဒၣ်ဒ်န့ၣ်နီၤ. ဒီးသံကွၢ်ကဒီး ပှၤမၤတၢ်ကစီၣ်သံကွၢ်ကဒီးဝဲဒၣ် ဖံထါ လံကလၢလၢ်န့ၣ်နီၤ တဲဝဲဒၣ်နဆိကမိၣ်ဒ်လဲၣ် လၢပှၤတၢၣ်ဝဲဒၣ်ဖါတံၢ်ထၣ်စံးက့ၤ ပှၤတၢၣ်ဝဲဒၣ် ကီၢ်ခိၣ်အူအ့က့ၤ လၢနတၢ်ထံၣ်န့ၣ် နပာ်ဖျါထီၣ်ကွၢ်နထံၣ်ဒ်လဲၣ်. ပှၤမၤတၢ်ကစီၣ်န့ၣ်သံကွၢ်အီၤဒ်သိးလၢမ့ၢ် ခီဖျိလၢ ဖုၣ်ထါခီန့ၣ် တၢ်ကွၢ်ဖံထါအဖါတံၢ်တမုာ်ဘၣ်လၢညါညါလံနီၤ တအဲၣ်ဒိးဝဲလၢတၢ်ကဖျိးစိလၢအဝဲသ့ၣ်အမဲာ်ညါဘၣ် တမ့ၢ်ထဲဖုၣ်ထါတဖုဘၣ် တဘျုးဖုညါ အဃိသတးန့ၣ် ပှၤမၤတၢ်ကစီၣ်အဲၣ်ဒိးသံကွၢ်အီၤ မ့ၢ်ဖံထါန့ၣ် ကစံးကတိၤက့ၤဝဲကလဲၣ် ပှၤတဖုအံၤ အတထံၣ်နတၢ်ဂ့ၤဘၣ်ဒီး ကျဲးစၢးမၤဟးဂီၤနၤလၢကျဲအဘိအဘိသ့ၣ်တဖၣ် အဃိသတးန့ၣ် တၢ်သံကွၢ်န့ၣ် တၢ်စံးဆၢန့ၣ် ကဟးထီၣ်ဝဲဒ်လဲၣ်နီၤ ပှၤလၢအသံကွၢ်တၢ်သ့ၣ်တဖၣ်န့ၣ် ဒီးဖံထါန့ၣ် စံးဆၢဝဲဒၣ်ဒ်အံၤ ဒီပုၢ်ဝဲၢ်နီၤ ဘၣ်ဃးလၢတၢ်တၢၣ်ဝဲဒၣ် နၤယိ အူအ့နီၤ ဒီးအပၢ်န့ၣ် အဝဲဒၣ်န့ၣ်ကြၢး သပှၢ်ကတၢၢ်ကြၢးနီၢ်ကီၢ်လၢ ကဘၣ်တၢ်ဟ့ၣ်အီၤတၢ်ခွဲးတၢ်ယာ်လၢအကစ့ပၠးဝဲ ဒီးအဝဲကဘၣ်အိၣ်ဒီးတၢ်ခွဲးတၢ်ယာ်လၢ สู้ မး ကၠီၣ်တဲၣ်တဲဝဲ สู้คดี န့ၣ် ဒ်သိးလၢ ပြၢကဒါက့ၤ ဂဲၤကဒါက့ၤဝဲဒၣ်တၢ်ဂ့ၢ်လၢပှၤတၢၣ်အီၤလၢ မ့တမ့ၢ်တတီဘၣ်သ့ၣ်တဖၣ်န့ၣ် တၢ်ကဘၣ်ဟ့ၣ်အခွဲး အဝဲဒိလီၤဝဲလၢအကစၢ်သး အဝဲအနီၢ်ကစၢ်ဒၣ်ဝဲန့ၣ် တဒိးန့ၢ်တၢ်ခွဲးတၢ်ယာ်ဘၣ် ကစ့ပၠးန့ၣ်မးန့ၣ် ဃ့ထီၣ်တၢ်ခွဲးတၢ်ယာ်တဘျုးဘျီန့ၣ် အဝဲဒၣ်ကမံးတံာ်တၢ်ဃုထၢတဖုဒီးစံၣ်ညီၣ်ကွီၢ်န့ၣ် တပျဲအီၤဘၣ် ခီဖျိဒ်လဲၣ် ခီဖျိလၢ တၢ်ကလုၢ်လီၤဝဲဒၣ်ပဒိၣ်ပၢတၢ် မ့တမ့ၢ်ဘၣ်ပှၤဒိၣ်စိဒိၣ်ကမီၤလၢအအိၣ်လၢ အဖ့ၣ်ဃာ်ပဒိၣ်အပျံၤသ့ၣ်တဖၣ်အတၢ်ပၢတၢ်ပြး အဃိသတးန့ၣ် တၢ်ထ့သိးတုၤသိး တုၤဒၣ်လဲာ်စံၣ်ညီၣ်ကွီၢ်အဘျီၣ်ဒိၣ်မး ဘၣ်မၤထွဲဝဲဒၣ် ပှၤပၢထံအီၣ်ကီၢ်အတၢ်ကလုၢ်အတၢ်နဲၣ်လီၤန့ၣ်လီၤ. ဒီးခံမံၤတမံၤန့ၣ် တဲဝဲဒၣ် နဆိကမိၣ်ကွၢ်နီၤ ပှၤမ့ၢ်ထုးကွံာ်ဖျိးကွံာ်က့ၤအဖးဒ်သိးနတၢ်န့ၣ် နအဲၣ်ဒိးဟ့ၣ်ထီၣ်တၢ်ထံၣ်တမံၤမံၤက့ဧါ ပှၤမၤတၢ်ကစီၣ်သံကွၢ်အီၤ အဝဲစံးဆၢဝဲဒ်လဲၣ် တဲဝဲတၢ်လၢဖးတံၢ်န့ၣ် အလီၢ်တအိၣ်လၢကဘၣ်ပျိးကွံာ်အီၤဘၣ်. ခီဖျိပျိးကွံာ်တသ့ဘၣ်လ့ၣ်တက့ၢ် ဘၣ်မတၤဒ်လဲၣ် ဟဲလၢ အဘၣ်ဝဲဒၣ်ထံကီၢ်တၢ်သိၣ်တၢ်သီ တၢ်တီၣ်ထီၣ်ဒီးထံဖိကီၢ်ဖိသ့ၣ်တဖၣ် ဟဲဆဲးလီၤမံၤဒ်သိးကမၤပှဲၤအါထီၣ်ဝဲဒၣ် အနီၣ်ဂံၢ်နီၣ်ဒွးသ့ၣ်တဖၣ် ဘၣ်တၢ်ဟ့ၣ်ဂံၢ်ဟ့ၣ်ဘါအီၤလၢထံဖိကီၢ်ဖိ ဘၣ်တၢ်ဖျိးကွံာ်အီၤတသ့ဘၣ် တဲဝဲဒၣ်ပှဲၤန့ၣ်လီၤ. အခီပညီလၢ တဘၣ်တၢ် သုတဖျိးကွံာ်တဂ့ၤတတဲဘၣ် ဘၣ်တၢ်ဖျိးကွံာ်အီၤတသ့ဘၣ် ခီပညီန့ၣ် အဝဲနၢ်ပၢၢ်ဝဲဒၣ်ခဲလၢာ်ခဲဆ့နီၤ. ဒီးပကတဲမၤကါအံၤနီၤ ပှၤမၤတၢ်ကစီၣ်န့ၣ် တဲဝဲဒၣ်နီၤ ဖုၣ်ထါမ့ၢ်တစဲးဝဲဒၣ်ဖံထါဘၣ်ဆၣ်သနာ်က့ ဖံထါအတၢ်ပာ်သးန့ၣ် အိၣ်ဒီးတၢ်ဒိၣ်တုာ်ခိၣ်ပှဲၤ, အိၣ်ဒီးတၢ်ဆိကမိၣ်ထံ, အိၣ်ဒီးအတၢ်ကွၢ်စိခါဆူညါ ဒီးအိၣ်စ့ၢ်ကီးဒီးအတၢ်ဆၢတဲာ်လၢအတဘၣ်ဒိဘၣ်ထံးပှၤအဂၤဘၣ်, အိၣ်ဒီးတၢ်ပဲာ်ထံနီၤဖး, ဒီးအဝဲဒၣ်နာ်န့ၢ်ဝဲတၢ်မ့ၢ်တၢ်တီတၢ်လၢအဘၣ်သ့ၣ်တဖၣ်, မၤဝဲတၢ်မ့ၢ်တၢ်တီတၢ်လၢအဘၣ်သ့ၣ်တဖၣ်, ဒီးတကးဒံးဘၣ်န့ၣ် ဖံထါန့ၣ် ဂဲၤဆၢထၢၣ်ဝဲဒၣ်လၢစီၤစၢၤအမဲာ်ညါ န့ၢ်ဝဲလၢဟီၣ်ခိၣ်ဒီဘ့ၣ်ညါန့ၣ်လီၤ. အဝဲပတြၢၤထီၣ်ဝဲဖံထါတက့ၢ်နၤဧၢ, အဝဲဒၣ် ပီရီတဂၤ ပတြၢၤထီၣ်ဝဲဖံထါတက့ၢ် တဲဝဲဒၣ် အခီပညီ ยืนอยู่ในสังคมโลกได้ မ့ၢ်ဘၣ်ဆၢထၢၣ်လၢ ပှၤကီၢ်ကၠီၣ်တဲၣ်ဖိအမဲာ်ညါ ဒီးအဝဲဆၢထၢၣ်ဝဲသ့ အခီပညီတၢ်ပာ်သးန့ၣ် ရ့ဒီးပှၤကညီန့ၢ်ကိးကပၤဒဲးနီၤ. အဝဲလဲၤကတိၤလီၤတၢ် လၢကီၢ်တဘ့ၣ်ဂ့ၤတဘ့ၣ်ဂ့ၤ လၢကီၢ်မုၢ်နုာ်န့ၣ် ဘၣ်တၢ် ပတဲယလဲၣ် ဘၣ်တၢ်ဟ့ၣ်ဂံၢ်ဘါအီၤဒီး ဘၣ်တၢ်အီၣ်မကြၢးအီၤ ပတြၢၤအီၤလၢ အဝဲပှၤတဂၤအံၤ မ့ၢ်ပှၤလၢအရ့ဒိၣ် ဒီး မ့ၢ်ပှၤလၢ အကဲဘျုးဝဲဒၣ်လၢကီၢ်ကၠီၣ်တဲၣ်အဂီၢ်, ကီၢ်လီၤဝါန့ၣ်တဲပှဲၤန့ၣ်လီၤနီၤ. မ့ၢ်ပှၤလၢအအိၣ်ဒီးအတၢ်ဆိကမိၣ် အတၢ်ထံၣ်လၢကဲဘျုးလၢထံကီၢ်ဂီၢ်ဒိၣ်မးန့ၣ်လီၤ. တဲဝဲပှဲၤန့ၣ်လီၤ. တၢ်သ့ၣ်ညါဝဲဒၣ်လၢပှၤစံၣ်ညီၣ်တဲာ်ဝဲဒၣ်ဖံထါအတၢ်ကမၣ်ဒီး ပှၤမၤနးမၤကျံၤအီၤလၢကျဲအဘိ အဃိသတးဒီး ပှၤလၢထံဂၤကီၢ်ဂၤသ့ၣ်တဖၣ် လၢဃုာ်ဒီးခိၣ်ဒီးနၢ်သ့ၣ်တဖၣ်နီၤ အဝဲထံၣ်ဝဲလၢပှၤတဂၤအံၤ မ့ၢ်ပှၤလၢအဆၢထၢၣ်ဝဲဒၣ်ဂၢၢ်ဂၢၢ်ကျၢၤကျၢၤ လၢတၢ်တီတၢ်လိၤအဖီခိၣ် ဒီးလၢတၢ်ဘျၢခဲလၢာ်ခဲဆ့အဖီခိၣ် ပှၤမ့ၢ်မၤတမံၤဂ့ၤတမံၤဂ့ၤနာ်က့န့ၣ် အဝဲသးတဒိၣ်ထီၣ်ဘၣ် ဒီးတအိၣ်ဃူတၢ်လၢတဘၣ်ဘၣ်ဘၣ်နီၤ. အဃိသတးန့ၣ် ဘၣ်တၢ်ပာ်ကဲအီၤ လၢထံကီၢ်ဂၤသ့ၣ်တဖၣ် ကီၢ်ကၠီၣ်တဲၣ်မ့ၢ်တထံၣ်တၢ်အရ့ဒိၣ်လၢဖံထါတဂၤအံၤအဃိဘၣ်ဆၣ်သနာ်က့ ထံကီၢ်ကါဃၢၤလၢကီၢ်မုၢ်နုာ်မ့ၢ်ဂ့ၤ ဒီးလၢထံကီၢ်ကါဃၢၤလၢတမ့ၢ်ကီၢ်မုၢ်နုာ်ဘၣ်သ့ၣ်တဖၣ်မ့ၢ်ဂ့ၤန့ၣ် ထံၣ်ဝဲပှၤတဂၤအံၤ မ့ၢ်ပှၤလၢအရ့ဒိၣ်ဒိၣ်မးလၢ ကီၢ်တဘ့ၣ်လၢအအိၣ်ဝဲအဂီၢ်န့ၣ်လီၤ. မ့ၢ်သူအီၣ်ဝဲ အတၢ်ထံၣ်တၢ်ကွၢ်စိဒီးအတၢ်ရဲၣ်တၢ်ကျဲၤ အတၢ်ဆိကမိၣ်န့ၣ် ကကဲဘျုးဝဲဒၣ်ဖးဒိၣ်ညါန့ၣ်လီၤ. အဝဲဒၣ်အံၤမ့ၢ်တၢ်ဂ့ၢ်တၢ်ကျိၤတခါလၢ စံရိၣ် ပာ်လီၤဝဲဒၣ် ဒီး ပဲာ်ထံနီၤဖးဝဲ ထိၣ်သတြီၤဝဲ ဒီးခိၣ်နၢ်လၢအမၤတၢ်လၢမုၢ်မဆါတနံၤညါအံၤဒီး ပကတဲမးတဲထီၣ်ဝဲဒၣ်ဖံထါအတၢ်ဂ့ၤမး တတဲဝဲတၢ်လီၤတူၢ်လီၤကာ်ဘၣ် တဲဝဲထဲအတၢ်ဂ့ၤလီၤ. မ့ၢ်အဝဲတပၤဒီး အတဲဝဲဒၣ်ကလုာ်ကလုာ် တၢ်မ့ၢ်ဟဲတဲခဲလၢာ်တဲတဘူးက့ဘၣ်နီၤ ဒီပုၢ်ဝဲၢ်သ့ၣ်. Okay ယၤနီၤ တၢ်ဘျုးဒိၣ်မးလီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီမၤန့ၢ်အီၣ်ကဲ ယွၤဆိၣ်ဂ့ၤဒီပုၢ်ဝဲၢ် ကညီဖိကိးဂၤဒဲး ဆူတၢ်မၤနၢၤအဖီတၢၢ်ကလၢထီၣ်ပှဲၤထီၣ်ဒၣ်ဝဲ ဆၢဂ့ၤသုလၢယသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.